ဒီးမုၢ်ဆါဒိၣ်နၣ်ရံၣ်ခဲအံၤဒုန့ၣ် ယဃုထၢပာ်လီၤယဲဒၣ် တၢ်ဂ့ၢ်ခိၣ်တီဖိ လၢပကဟံးန့ၢ်သကိးသးဂံၢ်ဘါအဂီၢ်န့ၣ်န့ၣ် မ့ၢ်ဝဲဒၣ် မၤဂ့ၤထီၣ်ပတၢ်အဲၣ်န့ၣ်လီၤ. မၤဂ့ၤထီၣ်ပတၢ်အဲၣ်န့ၣ်လီၤ. ပဝဲလၢပအိၣ်လၢတၢ်လီၢ်တတီၤအံၤန့ၣ်န့ၣ် ပမ့ၢ်သံကွၢ်လီၤပသးန့ၣ်လီၤ. ပမ့ၢ်သံကွၢ်လၢနအဲၣ်တၢ်သ့ဧါန့ၣ်န့ၣ် ယနာ်လၢ ပကတဲလၢပအဲၣ်တၢ်သ့ကိးဂၤဒဲးလီၤန့ၣ်လီၤ. ဘၣ်မနုၤလဲၣ်န့ၣ်န့ၣ် မ့ၢ်လီၤ ပအဲၣ်တၢ်သ့လီၤ. ပအိၣ်ဒီးပဟံၣ်ဖိဃီဖိသ့ၣ်တဖၣ်, ပအိၣ်ဒီး ပဖိပလံၤ အဝဲသ့ၣ်တဖၣ်န့ၣ် ပအဲၣ်အီၤ, ဒီးတကးဒံးဘၣ်န့ၣ်န့ၣ် ပတံၤပသကိးစ့ၢ်ကီးအိၣ် ပအဲၣ်အီၤသ့, ဒီးတကးဒံးဘၣ်တနီၤနီၤဟီန့ၣ်န့ၣ် ပအဲၣ်ဝဲဒၣ် တၢ်ဖိတၢ်လံၤလၢပဘူၣ်အီၤဖီၣ်အီၤသ့ၣ်တဖၣ်န့ၣ် ပအဲၣ်အီၤသ့, တနီၤနီၤဟီန့ၣ်န့ၣ် အဲၣ်ဝဲဒၣ် တၢ် သ့ၣ်ထူၣ်ဝၣ်ဘိသ့ၣ်တဖၣ်န့ၣ်လီၤ. သ့ၣ်ထူၣ်ဝၣ်ဘိသ့ၣ်တဖၣ်န့ၣ်န့ၣ် စ့ၢ်ကီးန့ၣ် ပအဲၣ်အီၤသ့. အဃိသတးန့ၣ် ပတဲလၢပဝဲဒၣ်သ့ၣ်တဖၣ်န့ၣ် ပအိၣ်ဒီးတၢ်အဲၣ် ပအဲၣ်တၢ်သ့လီၤန့ၣ် ပတဲဝဲဒၣ်သ့စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢ ဒ်သိးလၢမ့ၢ်ကပတဲဘၣ်နီၤ ပကဘၣ်မၤဂ့ၤထီၣ်ပတၢ်အဲၣ် ဒီးလၢပသံကွၢ်လီၤပသးန့ၣ် ပတဲလၢပအဲၣ်တၢ်သ့လီၤ ပအိၣ်ဒီးတၢ်အဲၣ်လီၤန့ၣ်န့ၣ် တၢ်အဲၣ်န့ၣ် အိၣ်လၢပပူၤန့ၣ်န့ၣ် လိၣ်ဒ်လၢမ့ၢ်ပကဘၣ်မၤဂ့ၤထီၣ်ဒံးဧါ. ပမ့ၢ်ကွၢ်လၢဟီၣ်ခိၣ်တဘ့ၣ်အံၤအချၢန့ၣ်န့ၣ် တခီပၤအီၤန့ၣ်န့ၣ် တၢ်မုာ်တၢ်ခုၣ်နာ်က့အိၣ်အီၤလီၤ. ဒီးပမ့ၢ်က့ၤကွၢ်ဒီးတခီပၤအီၤန့ၣ်န့ၣ် တၢ်အ့ၣ်လိာ်ဆိးက့သ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်အါမး, ထံကီၢ်တဘ့ၣ်ဒီးတဘ့ၣ်န့ၣ် အ့ၣ်လိာ်ဆိးက့လိာ်အသး, ဒီးတကးဒံးဘၣ်န့ၣ်န့ၣ် ဟံၣ်ဒူၣ်ဃီထၢ တဒူၣ်ဒီးတဒူၣ် ပှၤတဂၤဘၣ်တဂၤ တဘျီတခီၣ်န့ၣ်န့ၣ် လၢပဟံၣ်ပဃီအပူၤဒၣ်လဲာ်န့ၣ် တၢ်အ့ၣ်လိာ်ဆိးက့လိာ်သ့ၣ်တဖၣ်အိၣ်ထီၣ်ဝဲဒၣ်. ဒီးပမ့ၢ်ကွၢ်ပှၤတနီၤနီၤန့ၣ်န့ၣ် ခီဖျိတၢ်အဲၣ်အဃိသတးန့ၣ်န့ၣ် တၢ်အ့ၣ်လိာ်ဆိးက့လိာ်အသးအိၣ်ထီၣ်ဝဲဒၣ်တုၤဒၣ်လဲာ်န့ၣ် မၤသံလိာ်အသးန့ၣ်အိၣ်ဝဲဒၣ်စ့ၢ်ကီး. ဒီးပမ့ၢ်က့ၤကွၢ်က့ၤဒ်အံၤဟီန့ၣ်န့ၣ် ဘၣ်မနုၤအဃိသတးလၢပတဲလၢတၢ်အဲၣ်န့ၣ် အိၣ်လၢပပူၤလံလဲၣ်. ဒီးတၢ်အဲၣ်လၢအိၣ်လၢပပူၤန့ၣ်မ့ၢ် အစှၤလီၤအဃိသတးဟီဧါ, မ့တမ့ၢ်ဟီဒီး တၢ်အဲၣ်လၢအိၣ်လၢပပူၤအဝဲအံၤန့ၣ်န့ၣ်မ့ၢ် ပအဲၣ်တၢ်န့ၣ် အကျိၤအကျဲတဘၣ်ဟီဧါန့ၣ်န့ၣ် အလီၢ်အိၣ်ဝဲဒၣ်လၢပကဘၣ်ထံကွၢ်စီၤကွၢ်လီၤပသးန့ၣ်လီၤ. ဒီးပဝဲဒၣ်သ့ၣ်တဖၣ်န့ၣ်န့ၣ် ပမ့ၢ်သံကွၢ်လီၤပသးန့ၣ်လီၤ. ပမ့ၢ်သံကွၢ်လီၤပသးလၢအခဲအံၤ ပဝဲလၢပထံၣ်လိာ်ပသးခဲအံၤန့ၣ် တၢ်လၢတၢ်အဲၣ်န့ၣ် ပနၢ်ပၢၢ်ဝဲဒ်လဲၣ်, ဒီးပအဲၣ်ဒိးထုးထီၣ်အခီပညီဒ်လဲၣ်ဟီန့ၣ်န့ၣ် ပမ့ၢ်သံကွၢ်ဒ်န့ၣ် ဘၣ်သ့ၣ်သ့ၣ် တဂၤဒီးတဂၤန့ၣ် တၢ်စံးဆၢန့ၣ် တမ့ၢ်လၢကလီၤဂာ်လိာ်သးဘၣ်န့ၣ်လီၤ. ဘၣ်မနုၤလဲၣ်န့ၣ်န့ၣ် ခီဖျိဝဲဒၣ်လၢပသးအနံၣ်လၢတဒ်သိးလိာ်သး အဒိအခဲအံၤန့ၣ် ပမ့ၢ်သံကွၢ်ဘျ့ဘျ့ နနၢ်ပၢၢ်တၢ်အဲၣ်ဒ်လဲၣ် ဘၣ်သ့ၣ်သ့ၣ်ကတဲဝဲတမျိုး, ပမ့ၢ်သံကွၢ် စီၤခူၣ်လဲၣ် ဘၣ်သ့ၣ်သ့ၣ်ကတဲဆၢဝဲတမျိုး, ပမ့ၢ်သံကွၢ်အဖုလဲၣ် ဘၣ်သ့ၣ်သ့ၣ်ကတဲဝဲတၢ်အဲၣ်တမျိုးနီၤ. ဘၣ်မနုၤလဲၣ်န့ၣ်န့ၣ် ခီဖျိလၢပသးအနံၣ်အလါသ့ၣ်တဖၣ်အဃိသတးန့ၣ်န့ၣ် ပပလၢၢ်ဘၣ်တၢ်အဲၣ်န့ၣ်န့ၣ် တဒ်သိးလိာ်သးဘၣ်. တကးဒံးဘၣ်န့ၣ်န့ၣ် တဘျီတခီၣ်န့ၣ် ခီဖျိလၢ ပတၢ်လဲၤခီဖျိလၢပတၢ်ကွၢ်ဆၢၣ်မဲာ်ဘၣ်ဒီးတၢ်ပလၢၢ်ဘၣ်ဝဲဒၣ်တၢ်အဲၣ်သ့ၣ်တဖၣ်အံၤအဖီခိၣ်အဃိသတးန့ၣ်န့ၣ် တၢ်ထုးထီၣ်ဝဲဒၣ် တၢ်အဲၣ်အခီပညီန့ၣ် တဂၤဒီးတဂၤန့ၣ်န့ၣ် လီၤဆီလိာ်အသးစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢလံာ်စီဆှံအပူၤဟီန့ၣ်န့ၣ် ဘၣ်ဃးဒီးတၢ်အဲၣ်န့ၣ်န့ၣ် ဘၣ်တၢ်ပာ်ဖျါအီၤန့ၣ်န့ၣ် အိၣ်ဝဲဒၣ် အခီပညီလွံၢ်ကလုာ်လၢအတဒ်သိးလိာ်သး လၢပှၤကညီကျိာ် ကလၤဝါကျိာ် ဒီးပယီၤကျိာ်ဟီန့ၣ်န့ၣ် ပာ်ဖျါဝဲဒၣ်ထဲလၢတကလုာ်လီၤ. ပှၤကညီကျိာ်န့ၣ် ပနၢ်ပၢၢ်လၢမ့ၢ်ဝဲဒၣ်တၢ်အဲၣ်တၢ်ကွံ ဒီးမ့မ့ၢ်လၢပယီၤကျိာ်ဟီန့ၣ်န့ၣ် ဘၣ်တၢ်ပာ်ဖျါန့ၢ်ဝဲဒၣ်လၢ ချစ်ခြင်းမေတ္တာ လၢကလၤဝါကျိာ်ဟီန့ၣ် love ဘၣ်နီၤ. နာ်က့လီၤဒ်န့ၣ် ပမ့ၢ်က့ၤကွၢ်က့ၤလၢ ကရံးအကျိာ်တခီပၤဟီဒုန့ၣ် လၢလံာ်စီဆှံပူၤန့ၣ် ပာ်ဖျါန့ၢ်ဝဲ လံာ်စီဆှံ ဘၣ်ဃးဒီးတၢ်အဲၣ်လၢဘၣ်တၢ်ပာ်ဖျါန့ၢ်အီၤန့ၣ်န့ၣ် အိၣ်ဝဲဒၣ်လီၤဆီဝဲဒၣ် အိၣ်ဝဲဒၣ်လွံၢ်ကလုာ် လၢ အခီပညီစ့ၢ်ကီးန့ၣ် မၤသးတဒ်သိးလိာ်သး အိၣ်ဝဲဒၣ်လွံၢ်ကလုာ် ဒီးတၢတကလုာ်န့ၣ် မ့ၢ်ဝဲဒၣ် လၢအမ့ၢ်ဝဲဒၣ် ဟံၣ်ဖိဃီဖိ ကဒဲကဒဲတၢ်အဲၣ် လၢပအဲၣ်ပမိၢ်ပပၢ် ပအဲၣ်ပဖံပဖု ပအဲၣ်ပဖိပလံၤ တၢ်ဝဲန့ၣ်သ့ၣ်တဖၣ်ဘၣ်နီၤ. လၢခံတခါလၢအမ့ၢ်ဝဲဒၣ် eros လၢအပာ်ဖျါဝဲဒၣ် ဒီမါဝၤတၢ်အဲၣ် တကးဒံးဘၣ်န့ၣ်န့ၣ် ပှၤဒီတၢ်အဲၣ်တီ တၢ်အဲၣ် romantic love ဘၣ်နီၤ. ဒီးလၢခံတခါလၢအမ့ၢ်ဝဲဒၣ် phileo လၢ ပှၤဒီတံၤဒီသကိးသ့ၣ်တဖၣ်တၢ်အဲၣ် ဒီးလွံၢ်ခါတခါလၢအမ့ၢ်ဝဲဒၣ် agape ကစၢ်ယွၤအတၢ်အဲၣ် ဒီးတၢ်လၢကစၢ်ယွၤတၢ်အဲၣ်ဝဲဒ်န့ၣ်န့ၣ် တမ့ၢ်တၢ်လၢ အဟဲအိၣ်ထီၣ်အသးခီဖျိဝဲဒၣ်လၢသးအတၢ်ဟူးတၢ်ဂဲၤအဃိဘၣ်. မ့မ့ၢ်လၢ မ့ၢ်ကတၢ်အဲၣ်သၢခါလၢပပာ်ဖျါတ့ၢ်အီၤန့ၣ်န့ၣ် ပနၢ်ပၢၢ်သ့ ခီဖျိလၢ အဒိန့ၣ် ပှၤတဂၤဂၤအဲၣ်ပှၤအဃိသတး ပကအဲၣ်အီၤ အံၤန့ၣ်မ့ၢ်နီၤ ခီဖျိလၢတၢ်တၢ်ဟူးတၢ်ဂဲၤအဃိသတးန့ၣ် တၢ်အဲၣ်အဝဲအံၤသ့ၣ်တဖၣ်န့ၣ်အိၣ်ထီၣ် နာ်က့လီၤန့ၣ် လၢမ့ၢ်ကပတဲအကဖ့ ကစၢ်ယွၤတၢ်အဲၣ်အီၤန့ၣ် တမ့ၢ်ဒ်န့ၣ်ဘၣ်. တၢ်လၢကစၢ်ယွၤတၢ်အဲၣ်န့ၣ် မ့ၢ်ဝဲဒၣ်တၢ်အဲၣ်လၢတၢ်အဲၣ်တခီတၢၤ, တၢ်အဲၣ်လၢမ့ၢ်ဝဲဒၣ်တၢ်အဲၣ်လၢဟ့ၣ်လီၤသး, တၢ်အဲၣ်လၢတအိၣ်ဒီး တၢ်အဲၣ်ဒိးမၤန့ၢ်ဆၢက့ၤ, ဒီးလၢပမ့ၢ်တဲလၢပယီၤကျိာ်ဒ်န့ၣ် ပြန်လည်ရယူလိုခြင်းမရှိတဲ့ ချစ်ခြင်း မ့ၢ်နီၤ, အဝဲန့ၣ်ပနၢ်ပၢၢ်ဝဲဒၣ်သ့ဒ်န့ၣ်စ့ၢ်ကီးန့ၣ်လီၤ. ဒီးလၢမုၢ်ဆါဒီးနၣ်ရံၣ်ခဲအံၤန့ၣ်န့ၣ် လၢတၢ်ကမၤဂ့ၤထီၣ်သကိး ပတၢ်အဲၣ်အဂီၢ်န့ၣ်န့ၣ် ပကမၤလိဝဲဒၣ် ဘၣ်ဃးဒီးတၢ်အဲၣ်ဒ်စီၤပီလူးကွဲး ဒီးတဲဝဲဒၣ် တဲန့ၢ်ဝဲဒၣ်ပှၤကရံၣ်သူးသ့ၣ်တဖၣ် လၢအဖျါဝဲဒၣ်ဖဲ 1 ကရံၣ်သူး အဆၢဒိၣ် 13 အဆၢဖိ 4 တုၤလၢ 7 အပူၤန့ၣ်လီၤ. ဒီးပမ့ၢ်ကွၢ် 1 ကရံၣ်သူး အဆၢဒိၣ် 13 အဝဲဒီတဆၢဒိၣ်န့ၣ် ပသ့ၣ်ညါလၢအဘၣ်တၢ်ပာ်ဖျါအီၤထဲဒၣ် တၢ်အဲၣ်အဂ့ၢ်လီၤ. ဒီးပသ့ၣ်ညါလၢအမ့ၢ်ဝဲဒၣ် love chapter ဒီးအဝဲသ့ၣ်န့ၣ် ပမ့ၢ်ကွၢ်န့ၣ် တဲဒၣ်ဘၣ်ဃးလၢတၢ်အဲၣ်န့ၣ်မ့ၢ်ဒ်လဲၣ်ဒ်လဲၣ်အဂ့ၢ်, တၢ်အဲၣ်န့ၣ်န့ၣ် အရ့ဒိၣ်ထဲလဲၣ်အဂ့ၢ်န့ၣ်န့ၣ် ပကထံၣ်ဘၣ်. ဒီးတၢ်အဲၣ်လၢဘၣ်တၢ်ပာ်ဖျါအီၤလၢ 1 ကရံၣ်သူး အဆၢဒိၣ် 13 အဝဲဒီတဆၢဒိၣ်ဟီန့ၣ်န့ၣ် လၢမ့ၢ်ကပတဲတ့ၢ်တၢ်အဲၣ်လွံၢ်ခါအကျါ လၢအမ့ၢ်ဝဲဒၣ် အဂဖ့ ကစၢ်ယွၤအတၢ်အဲၣ် လၢအမ့ၢ်ဝဲဒၣ်တၢ်အဲၣ်လၢတအိၣ်ဒီး တၢ်အဲၣ်ဒိးသးလီဆၢက့ၤတၢ်ဘျုးအဖှိၣ်လၢပှၤဂၤအဖီခိၣ်, တၢ်အဲၣ်လၢအမ့ၢ်ဝဲဒၣ်တၢ်အဲၣ်လၢတၢ်ဟ့ၣ်လီၤသးတခီတၢၤန့ၣ်လီၤ. ဒီးစီၤပီလူးန့ၣ်ပာ်ဖျါဝဲဒၣ် ဘၣ်ဃးဒီးတၢ်အဲၣ်အခီပညီဖဲအံၤန့ၣ် တမ့ၢ်ဒ်သိးဒီးတၢ်တၢ်ဟူးတၢ်ဂဲၤဘၣ်. မ့ၢ်ဝဲဒၣ်ဒ်သိးဒီး တၢ်ပာ်ဖျါထီၣ် action တခါအဂီၢ်နီၤ. ဘၣ်မနုၤန့ၣ်န့ၣ် တၢ်လၢတၢ်အဲၣ်န့ၣ်န့ၣ် ပမ့ၢ်တဲအီၤယအဲၣ်နၤလီၤန့ၣ်န့ၣ် ဝံၤဒီးဝံၤလီၤ. နာ်က့လီၤန့ၣ် ပတၢ်အဲၣ်ဝဲအံၤန့ၣ် ကဖျါထီၣ်အဂီၢ်န့ၣ်န့ၣ် လိၣ်ဝဲဒၣ်ဒ်လၢပကဘၣ်ပာ်ဖျါထီၣ်ဒ်ခီဖျိလၢပတၢ်ဖံးတၢ်မၤသ့ၣ်တဖၣ်အဃိန့ၣ် စီၤပီလူးန့ၣ် ပာ်ဖျါထီၣ်ဝဲဒၣ် ဒုးသ့ၣ်ညါပှၤလၢတၢ်အဲၣ်န့ၣ်မ့ၢ်ဝဲဒၣ် တၢ်ဖံးတၢ်မၤ တၢ်ပာ်ဖျါထီၣ်ဝဲဒၣ်တၢ်ဖံးတၢ်မၤတခါစ့ၢ်ကီးန့ၣ်လီၤ. အဃိသတးန့ၣ်န့ၣ် ဒ်သိးဒီးပတၢ်အဲၣ်ဝဲအံၤကဂ့ၤထီၣ် ဒီးပတၢ်အဲၣ်ဝဲအံၤန့ၣ်န့ၣ် ကဖျါထီၣ်အဂီၢ်န့ၣ်န့ၣ် ပကမၤလိသကိး တၢ်ဂ့ၢ်တၢတမံၤ လၢတၢ်အဲၣ်တၢ်ကွံန့ၣ်န့ၣ် အိၣ်ဒီးတၢ်မနုၤသ့ၣ်တဖၣ်လဲၣ်. ဒီးတၢ်အဲၣ်တၢ်ကွံန့ၣ်န့ၣ် မၤတၢ်မနုၤလဲၣ်န့ၣ် ပကမၤလိသကိးလၢအဆိ ဒီး 1 ကရံၣ်သူး အဆၢဒိၣ် 13 အဆၢဖိ 4 လၢတပတီၢ်န့ၣ်န့ၣ် ပာ်ဖျါဝဲဒၣ်လၢ တၢ်အဲၣ်တၢ်ကွံ ဝံသးစူၤတၢ်ဃဲဃဲ ဒီးမၤဂ့ၤတၢ်, တၢ်လၢ တၢ်ဝံသးစူၤတခါအံၤန့ၣ်န့ၣ် ပမ့ၢ်တဲအီၤလၢပထးခိၣ်န့ၣ်မၤသး ညီတဲလီၤ. ပမ့ၢ်တဲလီၤ အံၤဝံသးစူၤတၢ်ကဲလီၤန့ၣ်န့ၣ် ပတဲအီၤညီလီၤ. နာ်က့လီၤန့ၣ်န့ၣ် ပှၤလၢမ့ၢ်ဟဲမၤဘၣ်ဒိဘၣ်ထံးပှၤ, ပှၤလၢမ့ၢ်ဟဲတဲဆါပှၤန့ၣ် တဘျီခံဘျီန့ၣ် ဘၣ်သ့ၣ်သ့ၣ် ပဝံသးစူၤအကကဲ, နာ်က့လီၤန့ၣ်န့ၣ် အဘျီအါထီၣ်ဘျီန့ၣ် မၤသးပသးပှံၤဒီးလီၤ. ပအဲၣ်ဒိးက့ၤမၤဆၢက့ၤတၢ်လီၤ. တၢ်ဝဲန့ၣ်န့ၣ် ပလဲၤခီဖျိဘူးကိးဂၤဒဲးလီၤ, ပသ့ၣ်ညါကိးဂၤဒဲးလီၤ. ဘၣ်ဆၣ်သနာ်က့န့ၣ် စီၤပီလူးန့ၣ်တဲဘၣ်ပှၤလၢတၢ်အဲၣ်မ့ၢ်အိၣ်လၢအပူၤန့ၣ်န့ၣ် တၢ်ကီတၢ်ခဲမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့, ဒီးပှၤဂၤန့ၣ်မ့ၢ်ဟဲမၤဆါအီၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်န့ၣ် ဝံသးစူၤတၢ်ကဲတကးဒံးဘၣ်န့ၣ်န့ၣ် ပျၢ်ဝဲဒၣ်ပှၤဂၤအတၢ်ကမၣ်ကဲန့ၣ်လီၤ. ဒီးတၢ်ဝံသးစူၤအံၤန့ၣ်မ့ၢ်စ့ၢ်ကီး တၢ်လၢအလီၣ်ဖျါထီၣ်ဝဲဒၣ် ကစၢ်ယွၤအက့ၢ်အဂီၤတခါလီၤ. ဘၣ်မနုၤအဃိသတးလဲၣ်န့ၣ် ကစၢ်ယွၤန့ၣ်န့ၣ်မ့ၢ်ဝဲဒၣ်ယွၤတဂၤလၢအသးထီၣ်တၢ်ကီ အဃိသတးန့ၣ် ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်န့ၣ် မ်ပကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်ဝံသးစူၤ ဒီးပာ်ဖျါထီၣ်ယွၤက့ၢ်အဂီၤ, ယွၤအလၤကပီၤ, ဒီးပာ်ဖျါထီၣ်စ့ၢ်ကီးပတၢ်အဲၣ်ခီဖျိလၢ ပအိၣ်ဒီးတၢ်ဝံသးစူၤလၢပှၤဂၤအဖီခိၣ်န့ၣ်တက့ၢ်. ဒီးတၢ်အဲၣ်တၢ်ကွံန့ၣ် အိၣ်စ့ၢ်ကီးဒီးတၢ်မၤဂ့ၤတၢ်စ့ၢ်ကီးန့ၣ်လီၤ. ပမ့ၢ်တဲလၢပအဲၣ်ပှၤတဂၤဂၤ ဒီးဖဲလၢအဝဲလိၣ်ဘၣ်ပှၤဆၢကတီၢ်န့ၣ် ပမ့ၢ်တမၤစၢၤအီၤ ပမ့ၢ်တအိၣ် ready လၢအဝဲသ့ၣ်တဖၣ်အဂီၢ်န့ၣ်န့ၣ် တၢ်ကတိၤလၢပတဲလၢပအဲၣ်အီၤန့ၣ် မ့ၢ်ဒၣ်တၢ်လၢပတဲလိာ်ကွဲတၢ်လဲၤသ့, မ့တမ့ၢ်ဟီန့ၣ်န့ၣ် တၢ်ကတိၤဝဲန့ၣ်န့ၣ် မ့ၢ်ဒၣ်တၢ်ကတိၤကလီကလီလၢဟဲထီၣ်လၢပနီၣ်ဖံးလီၤ. တမ့ၢ်တၢ်လၢ တမ့ၢ်လၢပအဲၣ်အီၤနီၢ်နီၢ်အဃိသတးဘၣ်န့ၣ်န့ၣ် ပနၢ်ပၢၢ်သ့ ပတဲသ့ဝဲဒၣ်ဒ်န့ၣ်လီၤ. ဘၣ်မနုၤန့ၣ်န့ၣ် တၢ်လၢတၢ်အဲၣ်န့ၣ်န့ၣ် ပကဘၣ်မၤဖျါထီၣ်အီၤ ခီဖျိလၢ တၢ်မၤဂ့ၤမၤစၢၤပှၤဂၤလၢတအိၣ်ဒီး တၢ်အဲၣ်ဒိးဒိးန့ၢ်ဘၣ်က့ၤတၢ်အဘျုးအဖှိၣ်လၢပှၤဂၤအဖီခိၣ်ဘၣ်န့ၣ်လီၤ. ပမ့ၢ်ကွၢ်ဝဲဒၣ်တၢ်အဒိအတဲာ်လၢၡၤမရံဖိလၢအဂ့ၤတဂၤန့ၣ်န့ၣ် ပမ့ၢ်ကွၢ်က့ၤန့ၣ် ပတတဲအါလၢၤဘၣ် ဘၣ်မနုၤလဲၣ်န့ၣ် ပသ့ၣ်ညါဝဲဒၣ် တၢ်ဂ့ၢ်ဖိတခါအံၤခဲလၢာ်ခဲဆ့လီၤ. ဒီးပမ့ၢ်ကွၢ်အဝဲဒၣ်န့ၣ် ဖဲလၢထံၣ်ဘၣ်ဝဲဒၣ် ပှၤလဲၤတၢ်လၢ တမျၢ်ဒိအီၤတဂၤအဆၢကတီၢ်န့ၣ်န့ၣ် အဝဲဒၣ်န့ၣ်အိၣ်ဒီးတၢ်သူၣ်ကညီၤတၢ်သးကညီၤ ဒီးတၢ်အဲၣ်ဘၣ်ဝဲဒၣ်ပှၤလၢဘၣ်ဒိဘၣ်ထံးတဂၤအံၤ ပှၤလဲၤတၢ်တဂၤအံၤ အဃိသတးန့ၣ်န့ၣ် မၤစၢၤဝဲဒၣ် ဒီးတုၤလၢအကတၢၢ်န့ၣ်လီၤ. ဒီးပမ့ၢ်ကွၢ်က့ၤန့ၣ်န့ၣ် ပမ့ၢ်အိၣ်ကွၢ်လၢအလီၢ်န့ၣ် တမ့ၢ်လၢ ခီဖျိလၢမုၢ်လၢ်ဝဲဒၣ်လၢ ပှၤတဂၤအံၤန့ၣ်န့ၣ် ယမၤစၢၤဝဲသးန့ၣ်န့ၣ် ကက့ၤမၤစၢၤယၤတၢ်တခါခါလၢ တမ့ၢ်လၢအသးပူၤန့ၣ်ကအိၣ်ဘၣ်. ဘၣ်မနုၤန့ၣ်န့ၣ် ပှၤလၢတမျၢ်ဒိအီၤတဂၤန့ၣ် ပသ့ၣ်ညါလီၤ တမျၢ်န့ၣ်ဟံးကွံာ်တၢ်ခဲလၢာ်လံ ဘၣ်ဒိဘၣ်ထံးလံ အဃိသတးန့ၣ်န့ၣ် ကက့ၤမၤစၢၤပှၤတၢ် ကက့ၤဟ့ၣ်ဆၢက့ၤပှၤတၢ်တမံၤမံၤန့ၣ် တမ့ၢ်လၢကသ့ဘၣ်. အန့ၣ် အဝဲဒၣ်စ့ၢ်ကီးန့ၣ် ကသ့ၣ်ညါဝဲဒၣ်လီၤ. နာ်က့န့ၣ်န့ၣ် အဝဲန့ၣ်ခီဖျိလၢအသးပူၤန့ၣ် အိၣ်ဒီးတၢ်အဲၣ် လၢအမ့ၢ်ဝဲဒၣ် တၢ်အဲၣ်တခီတၢၢ် ဒီးတၢ်အဲၣ်လၢဟ့ၣ်လီၤသးလၢပှၤဂၤအဂီၢ်အဃိသတးန့ၣ်န့ၣ် မၤစၢၤဝဲဒၣ်ကဲ မၤစၢၤဝဲဒၣ်န့ၣ် ဒီးတကးဒံးဘၣ် မၤဖျါထီၣ်ဝဲဒၣ်တၢ်အဲၣ်ဝဲအံၤ ခီဖျိလၢတၢ်မၤဂ့ၤမၤစၢၤဝဲဒၣ်ပှၤတဂၤအံၤစ့ၢ်ကီးန့ၣ်လီၤ. အဃိသတးပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီးန့ၣ်န့ၣ် မ်ပကပာ်သူၣ်ပာ်သးလၢတၢ်တခါအံၤအဖီခိၣ် ဒီးပကအိၣ်စ့ၢ်ကီးဒီးသးလၢ မၤဂ့ၤမၤစၢၤဝဲဒၣ်ပှၤလၢလိၣ်ဘၣ်ပှၤသ့ၣ်တဖၣ် လၢတအိၣ်ဒီးသးလၢ အဲၣ်ဒိးမၤန့ၢ်က့ၤတၢ် ဒိးန့ၢ်ဘၣ်က့ၤတၢ်ဘျုးတၢ်ဖှိၣ်လၢပှၤဂၤအဖီခိၣ်န့ၣ်တက့ၢ်. ဒီးပ လၢတၢ်ကမၤဂ့ၤထီၣ်က့ၤပတၢ်အဲၣ်အဂီၢ်န့ၣ်န့ၣ် တၢ်လၢပဘၣ်မၤအီၤန့ၣ် ပသ့ၣ်ညါလံ. ဒီးတၢ်လၢပတဘၣ်မၤအီၤန့ၣ် မ့ၢ်တၢ်မနုၤလဲၣ်န့ၣ်န့ၣ် ပကမၤလိသကိးလၢ တၢ်နီၤဖးခံန့ၣ်လီၤ. ဒီးတၢ်အဲၣ်တၢ်ကွံန့ၣ်န့ၣ် တအိၣ်ဒီးတၢ်မနုၤလဲၣ်, တၢ်အဲၣ်တၢ်ကွံန့ၣ်တမၤတၢ်မနုၤလဲၣ်. စီၤပီလူးန့ၣ်ပာ်ဖျါဝဲဒၣ် တၢတၢတဘီ လၢအမ့ၢ်ဝဲဒၣ်တၢ်အဲၣ်တၢ်ကွံန့ၣ်န့ၣ် တသးကါဘၣ်တၢ်ဘၣ်. လၢတၢ်အဲၣ်တၢ်ကွံအပူၤန့ၣ်န့ၣ် တၢ်သူၣ်က့ၣ်တၢ်သးကါသ့ၣ်တဖၣ် တအိၣ်ဝဲဒၣ်ဘၣ်န့ၣ်လီၤ. ဒီးတၢ်လၢတၢ်သူၣ်က့ၣ်တၢ်သးကါန့ၣ် ပမ့ၢ်တဲလၢပယီၤကျိာ်န့ၣ်န့ၣ် မ့ၢ်ဝဲဒၣ် မနာလိုစိတ် ဘၣ်နီၤ. မနာလိုစိတ် ဒီးတၢ်ကတိၤ ဒီးသးအဝဲအံၤန့ၣ်ဘၣ်သ့ၣ်သ့ၣ်န့ၣ်န့ၣ် ပကဆိကမိၣ်လၢ တၢ်သူၣ်က့ၣ်တၢ်သးကါ မနာလိုစိတ် ဝဲန့ၣ်န့ၣ် တမ့ၢ်ဟီ တၢ်နီတမံၤမးလဲၣ်, တမၤဘၣ်ဒိဘၣ်ထံးအီၤမး ပှၤအါအါမးလဲၣ်. နာ်က့လီၤန့ၣ် ပမ့ၢ်က့ၤကွၢ်တၢ်ဒိလၢစီၤကၤယံၤဒီးစီၤဟ့းဘ့လးန့ၣ် ပကထံၣ်ဘၣ်ဖျိဖျိဖျါဖျါလီၤ. အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ်န့ၣ် ဖဲလၢလဲၤလူၤထီၣ်ဝဲဒၣ် တၢ်လုၢ်လၢကစၢ်ယွၤအအိၣ်အဆၢကတီၢ်န့ၣ်န့ၣ် ကစၢ်ယွၤန့ၣ် ခီဖျိလၢ ဘၣ်အသးလၢစီၤဟ့းဘ့လးအတၢ်လုၢ်အဃိသတးန့ၣ်န့ၣ် ဆိၣ်ဂ့ၤဝဲဒၣ်စီၤဟ့းဘ့လး ဒီးဖဲန့ၣ်အဆၢကတီၢ်န့ၣ်န့ၣ် စီၤကၤယံၤန့ၣ် အသူၣ်ဒိၣ်အသးဖျိးတၢ် ဘၣ်ဒုန့ၣ် တၢ်သူၣ်က့ၣ်သးကါန့ၣ် ဟဲအိၣ်ထီၣ်ဝဲဒၣ်လၢအပူၤ ဒီးတုၤဒၣ်လဲာ်န့ၣ် မၤသံကွံာ်ဝဲဒၣ်အပုၢ်န့ၣ်လီၤ. ဒီးပမ့ၢ်ကွၢ်စီၤကၤယံၤအံၤန့ၣ် ခီဖျိလၢတၢ်သူၣ်က့ၣ်တၢ်သးကါသ့ၣ်တဖၣ်လူၤဘၢအီၤ ဒီးသးခုဝဲဒၣ်တကဲဘၣ်လၢအပုၢ် အတၢ်ဘၣ်ဘျုးဘၣ်ဆိၣ်ဂ့ၤ ကစၢ်ယွၤအတၢ်ဆိၣ်ဂ့ၤအီၤအဃိန့ၣ် တၢ်သူၣ်က့ၣ်သးကါဝဲအံၤန့ၣ်န့ၣ် ဒုးဟးမၢ်ကွံာ်ဝဲဒၣ် တၢ်အဲၣ်ပုၢ်အဲၣ်ဝဲၢ်တုၤဒၣ်လဲာ်န့ၣ်န့ၣ် ဒုးအိၣ်ထီၣ်ဝဲဒၣ် တၢ်ဂာ်သွံၣ်ဂာ်စီၤ ဒုးအိၣ်ထီၣ်ဝဲဒၣ်တၢ်သံတၢ်ပှၢ်စ့ၢ်ကီးန့ၣ်လီၤ. အဃိန့ၣ် ပဝဲဒၣ်သ့ၣ်တဖၣ်စ့ၢ်ကီး လၢပခိၣ်ပဃၢၤအပူၤန့ၣ်န့ၣ် ဒ်သိးဒီးပသုတမၤဘၣ်ဒိဘၣ်ထံးဘၣ်တကးဒံးဘၣ် ပသု တၢ်ဂာ်သွံၣ်ဂာ်စီၤသ့ၣ်တဖၣ်န့ၣ် သုတအိၣ်ထီၣ်ဝဲဒၣ်အဂီၢ်န့ၣ်န့ၣ် ပကပာ်သူၣ်ပာ်သး ဒီး တၢ်သူၣ်က့ၣ်သးကါသ့ၣ်တဖၣ်န့ၣ် ပကမၤဟါမၢ်ကွံာ်အီၤ ပကပျဲ တၢ်အဲၣ်တၢ်ကွံဒိၣ်ဘၢကွံာ်ဝဲဒၣ်တၢ်အံၤသ့ၣ်တဖၣ် ဒီးပကလီၣ်ဖျါထီၣ်ဘၣ်ကစၢ်လၢအပှဲၤန့ၣ်တက့ၢ်. ဒီးစီၤပီလူးစံးကဒီးဝဲဒၣ်လၢ တၢ်အဲၣ်တၢ်ကွံ တပာ်ဘၣ်အသးကဖၢလၢၤဘၣ်, တပာ်ထီၣ်ထီဘၣ်အသးဘၣ်. အဝဲဒၣ် တၢ်ကတိၤဝဲအံၤန့ၣ်န့ၣ် ခီဖျိလၢ နၢ်ဟူဘၣ်ဝဲဒၣ် ပှၤကရံၣ်သူးဖိသ့ၣ်တဖၣ် ပှၤစူၢ်က့ၤနာ်က့ၤတၢ် လၢအိၣ်လၢကရံၣ်သူးဖိသ့ၣ်တဖၣ် ကရံၣ်သူးအပူၤသ့ၣ်တဖၣ်န့ၣ်န့ၣ် အဝဲသ့ၣ်တဖၣ်န့ၣ် တဂၤဒီးတဂၤန့ၣ် ပြၢလီၤအသး ဒီးတကးဒံးဘၣ်န့ၣ် တဂၤဒီးတဂၤန့ၣ် အ့ၣ်လိာ်ဆိးက့လိာ်အသး ခီဖျိလၢသးအတၢ်ဟ့ၣ်သ့ၣ်တဖၣ် ယၤန့ၣ် ယဒိးန့ၢ်ဘၣ်သးတၢ်ဟ့ၣ်အါ, အဝဲန့ၣ်တဒိးန့ၢ်ဘၣ်ဒံးဘၣ်, ဒ်န့ၣ်အဃိသတးန့ၣ် အဝဲသ့ၣ်တဖၣ်ပြၢလီၤအသး, အဃိသတးန့ၣ်န့ၣ် စီၤပီလူးန့ၣ်ဟ့ၣ်ပလီၢ်အဝဲသ့ၣ်တဖၣ် ဒီးကွဲးဒီးသိၣ်သီအဝဲသ့ၣ်တဖၣ်လၢ ပဝဲဒၣ်သ့ၣ်တဖၣ်န့ၣ်န့ၣ် ပမ့ၢ်အိၣ်ဒီးတၢ်သ့တၢ်လၢ် ဖးအါထဲလဲၣ်ထဲလဲၣ်, ပမ့ၢ်ဒိးန့ၢ်ဘၣ်တၢ်တၢ်ဟ့ၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ်နီၤ, တၢ်အဲၣ်တၢ်ကွံမ့ၢ်တအိၣ်လၢပပူၤန့ၣ် တၢ်ခဲလၢာ်န့ၣ် မ့ၢ်ဝဲဒၣ်တၢ်ကလီကလီန့ၣ်လီၤ. တၢ်သ့တၢ်ဘၣ် ဒီးအသးတၢ်ဟ့ၣ်လၢပဒိးန့ၢ်ဘၣ်လၢကစၢ်ယွၤအအိၣ်န့ၣ်န့ၣ် တမ့ၢ်ဒ်သိးဒီး ပကဘၣ်ပာ်ကဖၢလၢပသးဘၣ်, တမ့ၢ်ဒ်သိးဒီးပကဘၣ်ပာ်ထီၣ်ထီပသးအဂီၢ်ဘၣ်, မ့ၢ်ဒ်သိးဒီးပကသူအီၤလၢကစၢ်ယွၤအလၤအကပီၤအဂီၢ်န့ၣ်လီၤ. ဒီးပမ့ၢ်ကွၢ်ဒီးအသီတဘီန့ၣ်န့ၣ် တဲဝဲဒၣ်လၢ တၢ်အဲၣ်တၢ်ကွံန့ၣ်န့ၣ် တမၤဘၣ်တၢ်တဂ့ၤတဘၣ်စ့ၢ်ကီးဘၣ်. လၢပယီၤကျိာ်န့ၣ် ပမ့ၢ်ဖးအီၤန့ၣ် မၤသးဖျါရှဲတစဲးန့ၣ်နီၤ, ချစ်ခြင်းမေတ္တာသည် ကြမ်းတမ်းစွာမပြုတတ်. အဲၣ်ဒိးတဲဝဲဒၣ်လၢခီဖျိလၢပသးပူၤအံၤန့ၣ် တၢ်အဲၣ်တၢ်ကွံအိၣ်, ဒီးတၢ်အဲၣ်တၢ်ကွံန့ၣ်ပၢပှၤအဃိသတးန့ၣ်န့ၣ် ပတၢ်စံးတၢ်ကတိၤ ဒီးပတၢ်ဖံးတၢ်မၤသ့ၣ်တဖၣ်န့ၣ် တမၤဘၣ်ဒိဘၣ်ထံးပှၤအဂၤသ့ၣ်တဖၣ်ဘၣ်. တဘျီတခီၣ်န့ၣ်န့ၣ် မ့ၢ်ပကနၢ်ဟူဘူးဧါတသ့ၣ်ညါနီၤ, တၢ်ကတိၤတနီၤနီၤန့ၣ်န့ၣ် ကတိၤတၢ်န့ၣ်စူၢ်ကိၢ်, ဒီးပှၤမ့ၢ်တဲအီၤန့ၣ်တဲလၢ ယၤန့ၣ်ကတိၤတၢ်သ့ဒ်လီၤ, ယကတိၤတၢ်သ့လၢ ကြမ်းတမ်းဒ်လီၤ ဒ်န့ၣ်စ့ၢ်မ့ၢ်ဘၣ်နီၤ. နာ်က့နီၤန့ၣ် ခီဖျိလၢအတၢ်ကတိၤသ့ၣ်တဖၣ်အဃိန့ၣ်န့ၣ် မၤဘၣ်ဒိဘၣ်ထံးပှၤတနီၤနီၤတုၤဒၣ်လဲာ်န့ၣ် အသူၣ်ဟးဂီၤအသးဟးဂီၤဒ်န့ၣ်စ့ၢ်မ့ၢ်န့ၣ် အိၣ်ထီၣ်ဝဲဒၣ်အသးသ့. အဃိသတးန့ၣ် ပဘၣ်ပလီၢ်ပသးလၢ ပတၢ်စံးတၢ်ကတိၤတကးဒံးဘၣ် ပတၢ်ဖံးတၢ်မၤ ဒီးပဘၣ်ပျဲတၢ်အဲၣ်ပၢပှၤ, ဒီးခီဖျိလၢတၢ်အဲၣ်အိၣ်ဝဲဒၣ်လၢပပူၤအဃိသတးန့ၣ် တၢ်ကတိၤလၢအစူၢ်အကိၢ် တၢ်ကတိၤလၢကမၤဘၣ်ဒိဘၣ်ထံးပှၤ ဒီးတၢ်ဖံးတၢ်မၤလၢကမၤဘၣ်ဒိဘၣ်ထံးပှၤသ့ၣ်တဖၣ်အံၤန့ၣ်န့ၣ် ပတမၤဘၣ်ဝဲဒၣ်ဘၣ်. ဒီးစီၤပီလူးန့ၣ်န့ၣ် ပာ်ဖျါကဒီးဝဲဒၣ်လၢ တၢ်အဲၣ်တၢ်ကွံန့ၣ် တဃုဘၣ်အတၢ်ဒၣ်ဝဲဘၣ်. ခီဖျိလၢပအိၣ်ဒီးတၢ်အဲၣ်တၢ်ကွံအဃိသတးန့ၣ်န့ၣ် ပသးန့ၣ်န့ၣ် တဒ့ဒီဒၣ်လၢ ပကဘၣ်မၤစၢၤပှၤဂၤဘၣ်န့ၣ် ပသူၣ်ခုသးခု, ပသးခူတလ့ၢ်လၢပကမၤစၢၤပှၤဂၤ, ထီဘိထီဘိန့ၣ် ပမၤစၢၤပှၤညီမုၢ်, ထီဘိထီဘိန့ၣ် ပသးခုလၢပကဘၣ်မၤစၢၤပှၤဂၤန့ၣ်လီၤ. တကးဒံးဘၣ်န့ၣ် ပတကွၢ်လီၤဒၣ်ထဲပသးဘၣ်ဘၣ်နီၤ. ခဲအံၤပမ့ၢ်ကွၢ်ဆၢဆၢကတီၢ်ခဲအံၤန့ၣ်န့ၣ် အါဒၣ်တက့ၢ်န့ၣ်န့ၣ် ပကွၢ်လီၤ ပှၤလၢအါတက့ၢ်န့ၣ် ပှၤကွၢ်လီၤဒၣ်ထဲပှၤအသးလီၤဘၣ်နီၤ. ယတၢ်ဖံးတၢ်မၤ မ့ၢ်ကဲထီၣ်လိၣ်ထီၣ်န့ၣ်ဝံၤလီၤ. ပှၤအဂၤန့ၣ် မ့ၢ်ဘၣ်ကီဘၣ်ခဲဒ်လဲၣ်ဒ်လဲၣ် တကယူၢ်စဲဘၣ် ပှၤဒ်န့ၣ်စ့ၢ်မ့ၢ်အါဒၣ်တက့ၢ်အိၣ်ဝဲဒၣ်ဘၣ်နီၤ. နာ်က့လီၤန့ၣ်န့ၣ် ခီဖျိလၢတၢ်အဲၣ်ဝဲဒၣ်အဃိသတးန့ၣ်န့ၣ် ပဝဲဒၣ်သ့ၣ်တဖၣ်န့ၣ်န့ၣ် တၢ်ဝဲအံၤသ့ၣ်တဖၣ်ပတမၤဘၣ်န့ၣ်န့ၣ် စီၤပီလူးတဲဘၣ်ပှၤစ့ၢ်ကီးန့ၣ်လီၤ. ဒီးအဂၤတဘီန့ၣ်န့ၣ် တၢ်အဲၣ်တၢ်ကွံအသးတဒိၣ်ထီၣ်ဘၣ်နီၤ. ခီဖျိလၢ ပတၢ်အဲၣ်တၢ်ကွံအိၣ်ဝဲဒၣ်လၢပပူၤအဃိသတးန့ၣ်န့ၣ် တၢ်ဂ့ၢ်ကီလၢပကွၢ်ဆၢၣ်မဲာ်ဘၣ်တခါဘၣ်တခါအဖီခိၣ်န့ၣ်န့ၣ် ပတပာ်ဝဲဒၣ် တၢ်သူၣ်ဒိၣ်တၢ်သးထီၣ် တၢ်သူၣ်ဟ့တၢ်သးကါလၢတၢ်မဲာ်ညါဘၣ်. မ့မ့ၢ်တခီန့ၣ်န့ၣ် ပပာ်တၢ်အဲၣ်လၢတၢ်မဲာ်ညါတကးဒံးဘၣ်န့ၣ် ပဘှါရှဲဝဲဒၣ်တၢ်ဂ့ၢ်ကီလၢဟဲအိၣ်ထီၣ်သ့ၣ်တဖၣ်လၢ တၢ်မုာ်တၢ်ခုၣ်အကျဲအဃိသတးန့ၣ်န့ၣ် တၢ်ခဲလၢာ်န့ၣ် ဘၣ်လီၤဘၣ်စးဝဲဒၣ် ဒီးပှၤကိးဂၤဒဲးန့ၣ် သူၣ်မံသးမုာ်ဝဲဒၣ်သ့န့ၣ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. ဒီးလၢအလီၢ်ခံကတၢၢ်ဟီန့ၣ်န့ၣ် စီၤပီလူးတဲဘၣ်ပှၤလၢ တၢ်အဲၣ်တၢ်ကွံတသးခုလၢတၢ်တတီတလိၤအပူၤဘၣ်, သးခုဝဲလၢတၢ်မ့ၢ်တၢ်တီအပူၤလီၤ. တၢ်အဲၣ်တၢ်ကွံလၢအမ့ၢ်ဝဲဒၣ် တၢ်အဲၣ်တခီတၢၢ်န့ၣ် မ့ၢ်အိၣ်လၢပပူၤန့ၣ် ဖဲလၢပှၤအဂၤဘၣ်ကီဘၣ်ခဲအဆၢကတီၢ်န့ၣ် ဝဲဝဲစ့ၢ်ကီးန့ၣ်န့ၣ် ပသူၣ်ခုပသးခုတကဲအီၤဘၣ်, ပသးအုးဃုာ်ဒီးအဝဲလီၤ. တကးဒံးဘၣ်န့ၣ်န့ၣ် ဖဲလၢပှၤလၢပအဲၣ်ဘၣ်အီၤသ့ၣ်တဖၣ်န့ၣ်န့ၣ် လဲၤကမၣ်ကျဲ တကးဒံးဘၣ်န့ၣ်န့ၣ် လီၤမၢ် လီၤမၢ်လၢသူၣ်လၢသးတခီပၤစ့ၢ်ကီးန့ၣ်န့ၣ် ပသူၣ်အုးသးအုးဃုာ်ဒီးအဝဲသ့ၣ်, ဘၣ်ဆၣ်သနာ်က့န့ၣ်န့ၣ် ဖဲလၢပနၢ်ဟူဘၣ်ပထံၣ်ဘၣ်လၢအဝဲသ့ၣ်တဖၣ်န့ၣ်န့ၣ် ပိာ်က့ၤကျဲလၢအဘၣ် ဒီးဟဲက့ၤပီၢ်ယၢ်လီၤက့ၤအသးဟီန့ၣ်န့ၣ် ပသးခုဃုာ်ဒီးအဝဲသ့ၣ်တဖၣ် ခီဖျိလၢအတၢ်ပီၢ်ယၢ်လီၤက့ၤအသးအဃိန့ၣ်လီၤ. ဒီးဒ်စီၤပီလူးစံးဘၣ်ပှၤနီၤ, တၢ်အဲၣ်တၢ်ကွံန့ၣ်န့ၣ် တအိၣ်ဒီးတၢ်မနုၤသ့ၣ်တဖၣ်လဲၣ်, ဒီးတမၤတၢ်မနုၤသ့ၣ်တဖၣ်လဲၣ်အသိးန့ၣ်န့ၣ် လၢတၢ်မၤဂ့ၤထီၣ်သကိး ပတၢ်အဲၣ်အဂီၢ်န့ၣ်န့ၣ် ပကပာ်တ့ၢ်ကွံာ်ဝဲဒၣ် တၢ်သူၣ်က့ၣ်တၢ်သးကါ, တၢ်ပာ်ထီၣ်ထီသး, ဒီးပကဟးဆှဲးဝဲဒၣ်တၢ်ကတိၤဒီးတၢ်ဖံးတၢ်မၤလၢကမၤဘၣ်ဒိပှၤအဂုၤအဂၤသ့ၣ်တဖၣ်, ဒီးပကပာ်တ့ၢ်ကွံာ်စ့ၢ်ကီး တၢ်သူၣ်ဒိၣ်တၢ်သးဟ့, ဒီးလၢတၢ်မ့ၢ်တၢ်တီအပူၤန့ၣ် မ်ပကသးခု, ဒီးမၤဂ့ၤထီၣ်ပတၢ်အဲၣ်န့ၣ်တက့ၢ်. ဒီးပမ့ၢ်ကွၢ်က့ၤန့ၣ်န့ၣ် လၢမ့ၢ်ကပတဲတ့ၢ်ဝဲဒၣ်တၢ်နီၤဖးခံခါ တၢ်လၢတၢ်အဲၣ်န့ၣ်န့ၣ် မၤတၢ်မနုၤလဲၣ်, တၢ်အဲၣ်န့ၣ်န့ၣ် တမၤတၢ်မနုၤသ့ၣ်တဖၣ်လဲၣ်န့ၣ် ပသ့ၣ်ညါလံ, ဒီးတၢ်လၢပဘၣ်မၤအီၤ တၢ်လၢပတဘၣ်မၤအီၤန့ၣ် ပသ့ၣ်ညါလံ. ဒီးစီၤပီလူးန့ၣ်တဲ စ့ၢ်ကီးပှၤလၢ ခီဖျိလၢပအိၣ်ဒီးတၢ်အဲၣ်အဃိသတးန့ၣ်န့ၣ် ပမၤတၢ်မနုၤကဲသ့ၣ်တဖၣ်လဲၣ်န့ၣ်န့ၣ် တဲစ့ၢ်ကီးပှၤ. အဃိသတးန့ၣ် တၢ်နီၤဖးသၢန့ၣ် ပကမၤလိဝဲဒၣ် ခီဖျိလၢတၢ်အဲၣ်အိၣ်ဒီးပှၤအဃိသတးန့ၣ်န့ၣ် ပမၤတၢ်ဝဲအံၤကဲလီၤန့ၣ်န့ၣ် ပကမၤလိစ့ၢ်ကီး. ဒီးဖဲလၢ 1 ကရံၣ်သူး အဆၢဒိၣ် 13 အဆၢဖိ 7 န့ၣ်န့ၣ် ပာ်ဖျါန့ၢ်ပှၤလၢ တၢ်အဲၣ်တၢ်ကွံဒိးတၢ်ခဲလၢာ်, နာ်တၢ်ခဲလၢာ်, မုၢ်လၢ်တၢ်ခဲလၢာ်, ဝံသးစူၤတၢ်ခဲလၢာ်လီၤ. ပာ်ဖျါဝဲဒၣ်န့ၣ်န့ၣ် ခီဖျိလၢပအိၣ်ဒီးတၢ်အဲၣ်တၢ်ကွံအဃိသတးန့ၣ်န့ၣ် ပှၤလၢအဂံၢ်စၢ်ဘါစၢ်, ပှၤလၢအိၣ်ဒီးတၢ်ဂံၢ်စၢ်ဘါစၢ် မ့ၢ်အိၣ်ဘၣ်ဆၣ်သနာ်က့န့ၣ်န့ၣ် ပတထံၣ်အံၣ်ထံၣ်ဆံးအီၤဘၣ်တကးဒံးဘၣ်န့ၣ်န့ၣ် ပတတဲဆါအီၤဘၣ်, ပနၢ်ပၢၢ်အီၤသ့, ဒီးပမၤစၢၤဆီၣ်ထွဲအီၤစ့ၢ်ကီးန့ၣ်လီၤ. ဒီးပှၤလၢပအဲၣ်အီၤန့ၣ်န့ၣ် မ့ၢ်လဲၤကမၣ်ကျဲ မ့ၢ်ပိာ်ကမၣ်ကျဲ အခါစ့ၢ်ကီးန့ၣ်န့ၣ် ပတဟ့ၣ်တၢ်အရှုံးလၢအဝဲသ့ၣ်အဖီခိၣ်ဘၣ်. ထီဘိဒီးထီဘိန့ၣ် ပအိၣ်ဒီးတၢ်မုၢ်လၢ်, ဒီးပနာ်လၢအဝဲသ့ၣ်တဖၣ်ကဟဲက့ၤ, ဒီးပိာ်ကျဲလၢအဘၣ်, ဒီးပအိၣ်ဒီးတၢ်ဝံသးစူၤလၢအဝဲသ့ၣ်တဖၣ်အပူၤ, ပအိၣ်ဒီးတၢ်မုၢ်လၢ်လၢအဝဲသ့ၣ်တဖၣ်ကဟဲက့ၤဒီးပီၢ်ယၢ်လီၤက့ၤအသးန့ၣ်လီၤ. ပမ့ၢ်ကွၢ်ဖိသဒါ လၢအလီၤမၢ်တဂၤ အပၢ်အတၢ်အဲၣ်န့ၣ်န့ၣ် ဖျါဝဲဒၣ်ဖဲ ဖျိဖျိဖျါဖျါန့ၣ်လီၤ. ဖိသဒါန့ၣ် ပသ့ၣ်ညါကိးဂၤလီၤ. မ့ၢ်ဖိတဂၤလၢ အမၢတဂၤန့ၣ် ပတဲအီၤသ့, မ့ၢ်ဖိတဂၤလၢ ဟံးန့ၢ်ဝဲဒၣ်တၢ်စုလီၢ်ခီၣ်ခိၣ် လၢအဘၣ်ထွဲဒီးအီၤ ဘၣ်ဃးဒီးအီၤသ့ၣ်တဖၣ်, ဒီးလဲၤမၤလၢာ်ကလီဝဲဒၣ်, ဒီးဖဲလၢအတၢ်ထူးတၢ်တီၤသ့ၣ်တဖၣ် လၢာ်ဝဲဒၣ် တၢ်စုလီၢ်ခီၣ်ခိၣ်သ့ၣ်တဖၣ် လၢာ်ဝဲဒၣ်ဆၢကတီၢ်န့ၣ်န့ၣ် လၢတၢ်ပီၢ်ယၢ်လီၤက့ၤသးန့ၣ် ဟဲက့ၤလၢအပၢ်အိၣ်, ဒီးဖဲလၢဟဲက့ၤလၢအပၢ်အိၣ်အဆၢကတီၢ်န့ၣ် အပၢ်န့ၣ်န့ၣ် တသူၣ်ဒိၣ်တသးဟ့အီၤဘၣ်, ဒီးတပာ်ဒ့ၣ်ပာ်ကမၣ်အီၤဘၣ်. မ့မ့ၢ်တခီန့ၣ် လၢတၢ်သူၣ်ခုတၢ်သးခုအပူၤန့ၣ်န့ၣ် တူၢ်လိာ်ဝဲဒၣ်ဖိတဂၤအံၤအတၢ်ဟဲက့ၤန့ၣ်လီၤ. ဒီးပမ့ၢ်ကွၢ်ပၢ်တဂၤအံၤ အတၢ်အဲၣ်န့ၣ်န့ၣ် မ့ၢ်ဝဲဒၣ်တၢ်အဲၣ်လၢအပာ်ဖျါထီၣ်ဝဲဒၣ်တၢ်အဲၣ်တခီတၢၤ လၢအမ့ၢ်ဝဲဒၣ် agape ကစၢ်ယွၤတၢ်အဲၣ်လၢ တၢ်အဲၣ်လၢတစၢဃာ်ဝဲဒၣ်တၢ်ကမၣ်, တၢ်အဲၣ်လၢအဲၣ်ဒၣ်တခီတၢၤ, တၢ်အဲၣ်လၢအိၣ်ဒီးတၢ်ဟ့ၣ်လီၤအသး, ဒီးတၢ်အဲၣ်လၢတအိၣ်ဒီးတၢ်အဲၣ်ဒိးမၤန့ၢ်မၤနၢၤ, ဒီးဒိးန့ၢ်ဘၣ်က့ၤတၢ်အဘျုးလၢပှၤဂၤအဖီခိၣ်န့ၣ်ဘၣ်န့ၣ်လီၤ. ဒီးဒ်ပတၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် မၤဂ့ၤထီၣ်တၢ်အဲၣ်အသိးန့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီးန့ၣ် ပကမၤဂ့ၤထီၣ်သကိး ပတၢ်အဲၣ်လၢတၢ်ဖံးတၢ်မၤ ခီဖျိတၢ်ပာ်ဖျါထီၣ်ဝဲဒၣ် ပတၢ်ဝံသးစူၤလၢတဂၤဘၣ်တဂၤအဖီခိၣ် တကးဒံးဘၣ်န့ၣ် ပကမၤဂ့ၤလီၤသကိးပသး ပှၤလၢလိၣ်ဘၣ်ပှၤသ့ၣ်တဖၣ်, ပကမၤဂ့ၤမၤစၢၤပာ်ဖျါထီၣ်ပတၢ်အဲၣ် တကးဒံးဘၣ်န့ၣ်န့ၣ် ပကပာ်တ့ၢ်ကွံာ်စ့ၢ်ကီး တၢ်သူၣ်က့ၣ်တၢ်သးကါ ဒီးတၢ်ပာ်ထီၣ်ထီသးသ့ၣ်တဖၣ်, ဒီးတကးဒံးဘၣ်န့ၣ် ပကဟးဆှဲးတၢ်ကတိၤတၢ်ဖံးတၢ်မၤလၢ ကမၤဘၣ်ဒိဝဲဒၣ်ပှၤဂုၤပှၤဂၤသ့ၣ်တဖၣ်, ဒီးပကသးခုလၢတၢ်မ့ၢ်တၢ်တီအပူၤအန့ၣ်သတးဒီး တၢ်အဲၣ်လၢအမ့ၢ်ဝဲဒၣ် agape ကစၢ်ယွၤတၢ်အဲၣ်ဝဲအံၤန့ၣ်န့ၣ် ကဒိၣ်ထီၣ်ဝဲဒၣ်လၢပပူၤ, တကးဒံးဘၣ်န့ၣ် ကလီဖျါထီၣ်စ့ၢ်ကီးဝဲဒၣ် ကစၢ်ယွၤအလၤကပီၤ ကစၢ်ယွၤအက့ၢ်အဂီၤ, ဒီးလၢပတၢ်အိၣ်မူပူၤစ့ၢ်ကီးန့ၣ်န့ၣ် တၢ်အဲၣ်သ့ၣ်တဖၣ်အံၤန့ၣ် ကဒိၣ်ထီၣ် ကဂ့ၤထီၣ် ဒီးပကလီဖျါထီၣ်ဘၣ်ကစၢ်အလၤကပီၤလၢပသးသမူအတၢ်လဲၤပူၤန့ၣ်လီၤ. မ်ယွၤကဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤပှၤကိးဒံးနီၢ်ဂၤဒဲး ဒီးမၤပှဲၤပသးလၢတၢ်အဲၣ်လၢအမ့ၢ်ဝဲဒၣ် agape အတၢ်အဲၣ်န့ၣ်တက့ၢ်. တၢ်ဘျုး.